နံၤလၢအဂ့ၤ နံၤလၢအဂ့ၤ တနံၤကဒီး ဒီပုၢ်ဝဲၢ်ကညီဖိကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဒီးဖိဒိၣ်ကၢ်လံ လၢဟ့ၣ်ဂံၢ်ဘါယၤလၢတၢ်ကစီၣ်ဒီးတၢ်ပဲာ်ထံနီၤဖး စံးဘျုးသုဒိၣ်မးန့ၣ်လီၤ. တၢ်ကစီၣ်တခါအံၤန့ၣ် လၢခးစိးန့ၣ် ယထံၣ်လၢမဟါလံလၢ Facebook ပူၤဒီး ဘၣ်တၢ်ပာ်လီၤအီၤ, ဖဲမဟါမုၢ်ဃ့လီၤ 3 နၣ်ရံၣ်အမံးနံး 21 န့ၣ် ဘၣ်တၢ်ပာ်လီၤအီၤလၢတၢ်ကစီၣ်, ဘၣ်ဆၣ်သနာ်က့ဒီး တပာ်လီၤဘၣ် တတဲကျၢၤလီၤဘၣ်ဘၣ်. ယဆိကမိၣ်သးတၢ်ကဲထီၣ်အသးဒ်အံၤန့ၣ် အတအိၣ်ကြီဘၣ်. တၢ်ဂ့ၢ်တခါအံၤန့ၣ် ကွဲးလီၤဝဲဒၣ် ကီၤလၤဝါ ဒီဖိပၢ်ခံဂၤတဲဝဲဒၣ် လဲၤဟးလိာ်ကွဲဝဲဒၣ် ထီၣ်ဝဲဒၣ်လ့ကပၤ ကၠီၣ်တဲၣ်ကိးဝဲဒၣ် ကလဲၣ်န့ၣ်နီၤ လိာ်ကွဲဝဲဒၣ် zip line လၢလၤအကီၢ်န့ၣ် တဲဝဲ สองพ่อลูก ดับสลดหลังถูกแตนยักษ์รุมต่อยทั่วร่างกาย นับร้อยครั้ง အဝဲန့ၣ်ဖျၢၣ်အ့ၣ်အီၤနၤဧၢ, အဝဲလဲၤဟးလိာ်ကွဲတၢ်လၢဖျၢၣ်တကလုာ်န့ၣ် ဖျၢၣ်အိၣ်လၢလၢၢ်ပူၤလ့ပူၤလၢဟီၣ်ခိၣ်ပူၤ, နီၢ်ပှၤကီၤလၤဝါဒီဖိပၢ်ခံဂၤအံၤန့ၣ် အဝဲဒၣ်တၢ်လၢ zip line တဒူၣ်န့ၣ် ပှၤလၢအဂံၢ်ဆူၣ်ဘါဆူၣ်နီၤ ထီၣ်လ့ ဒီးတနီၤနီၤ ကစၢဝဲဒီးပျံၤ ဒ်သိးလၢခီၣ်မ့ၢ်တပျၢ် စုမ့ၢ်တပျၢ်ဒီး လီၤတဖုးဝဲဒီး ကလီၤစဲၤကဒါလၢပျံၤ, ဘၣ်ဆၣ်ပှၤတနီၤနီၤလၢအနာ်လီၤန့ၣ် အတၢ်ဂံၢ်တၢ်ဘါ လ့မ့ၢ်တထီဘၣ်န့ၣ် အဝဲသ့ၣ်ထီၣ်တၢ်ကပၤတဒူၣ်န့ၣ်နီၤ, အဝဲအဂံၢ်အဘါနၢၤစုထီၣ်သးဒီး ဖီၣ်ဝဲဒၣ်လၢလ့ဒီး ယီၢ်ထီၣ်ဝဲဒၣ် အိၣ်ဒီးခီၣ်ဖံးလၢအဘုးတၢ်သ့ၣ်တဖၣ်, ဒီး ဖျၢၣ်တကလုာ်လၢအအ့ၣ်အီၤန့ၣ် ဖျၢၣ်မတၤဒုလဲၣ်န့ၣ် ပကလဲၤကွၢ်ကွၢ်နီၤ, ဖျၢၣ်တဒူၣ်အံၤဃီဒီး ဖျၢၣ် ပကိးလၢဖျၢၣ်ဘီနီၤ, ဖျၢၣ်ထီ ဝံသးစူၤ, ဖျၢၣ်ထီကံၢ်ကွီ တတီၤတတီၤတီၤ အခိၣ်သၣ်ဃံဒ်သိး ဘီငီၢ်ကလး, ကၠီၣ်တဲၣ်ကိးဝဲလၢတီၤစၢၤနီၤ, အဝဲဒၣ်မ့မ့ၢ်လၢတၢ်ကစီၣ်ဃီကွဲးဝဲလၢတီၤယၢ်, တီၤယၢ် แตนยักษ์ နီၤ, တီၤအတဲနၤသ့ၣ်ညါဘၣ်နီၤ, แตนยักษ์ အခီပညီတၢ်ဖိဃၢ်ဒီးတကးတကလုာ် ဝဲပကိးမးလၢဖျၢၣ်ထီ, အဝဲန့ၣ်အ့ၣ်နၤတဘ့ၣ်န့ၣ် တၢ်ညၣ်ဂိၢ်ထီလီၤ, မၤဘ့ၣ်လၢကယၤဒီဒၢထံၣ်ဒု တသံဘၣ်ဒု ကဲထီၣ်သးတသ့ဘၣ်. တၢ်လၢပှၤဟးလိာ်ကွဲဒ်အံၤတကလုာ်န့ၣ် အဝဲမၤန့ၢ်ဝဲဒၣ် ကၠီၣ်တဲၣ်သူတၢ်ကတိၤ စထံတံး, မၤန့ၢ်ဝဲအမံၤအသၣ်လၢအဝဲထီၣ်ဝဲလ့တဖျၢၣ်န့ၣ်ကပၤလံ, ဒီးဟးက့ၤလီၤကဒါက့ၤဝဲန့ၢ်လံ, ဒီးတၢ်ပာ်ပနီၣ်အမံၤလၤသၣ်ကပီၤ လၢအဝဲတၢ်ကရူၢ်ကရၢတၢ်လိာ်ကွဲပူၤအိၣ်စ့ၢ်ကီးဒီးခိၣ်ဖးလါစိၤစ့ၢ်ကီးန့ၣ်လီၤ. ဒီးတဲဝဲဒၣ်ပှၤဒီဖိပၢ်ခံဂၤအိၣ်ဝဲလၢကီၢ်အမဲရကၤလီၤ, လၢစဟရၣ်အမဲရကၤန့ၣ်နီၤ, ဒီးသံဝဲခီဖျိလၢတၢ် အဝဲဒၣ်ဖျၢၣ်ထီအ့ၣ်သံအီၤန့ၣ်လီၤ. ဖဲအလိာ်ကွဲအခါ ဘူးဝဲဒၣ်ဒီးဝ့ၢ်လူၤဖရၣ်ဘၣ် လၢအဝဲဒၣ်လါအကီၢ် တၢ်လီၢ်တၢ်ကျဲတဂ့ၤဒိၣ်မး ကစၢၢ်ကလိ လ့မ့ၢ်အိၣ်န့ၣ် ပှၤသ့ၣ်တဖၣ်အံၤ အဝဲဒၣ်အဲၣ်ဒိးထီၣ်ဝဲဒၣ် တၢ်မၤကၠီၤခိၣ်ကွၢ်ပူၤမ့ၢ်အိၣ်န့ၣ် အဝဲသ့ၣ်တနီၤနီၤ လဲၤစဲၤလီၤပျံၤလူၤထးန့ၣ်, ဒီးအဝဲတ့ထီၣ်ဝဲ ယီၢ်ဒ့အိၣ်လၢလ့ခီၣ်ထံးဒီးထီၣ်ဝဲ, တနီၤနီၤလၢအဂံၢ်ဆူၣ်ဘါဆူၣ်ဒီးတမၤဝဲဒၣ်ပျံၤဘၣ်. ဘၣ်ဆၣ်သနာ်က့ safety မ့ၢ်တၢ်လၢအရ့ဒိၣ်နီၤ, လၢကလိာ်ကွဲတဘျီက့ၤတဘျီက့ၤန့ၣ် ပှၤလၢအဆှၢအီၤသ့ၣ်တဖၣ်ကဘၣ်ကွၢ်ထွဲဝဲဒၣ်န့ၣ်လီၤ. ဒီးဘၣ်ဃးလၢ website လၢကီၢ်ချၢပာ်ဖျါထီၣ်ဝဲဒၣ်နီၤ တၢ်ကဲထီၣ်သးလီၤသူၣ်အုးသးအုးဝဲဒၣ်ဒိၣ်မးလီၤ. ပှၤတဂၤလၢအလဲၤလိာ်ကွဲဝဲဒၣ်လၢလါအကီၢ်လၢတၢ်ထီၣ်လ့ကပၤလိ Daniel Owen အဝဲဒၣ် အကဲပၢ်တဂၤန့ၣ် အသးနံၣ်အိၣ်ဝဲ 47 နံၣ် ဘၣ်လၢဂံၢ်ဆူၣ်ဘါဆူၣ်ပူၤဒံးလီၤ. အဖိခွါတဂၤန့ၣ် အမံၤလၢ Cooper Owen အဝဲနံၣ်အိၣ်ဝဲ 15 နံၣ် ဒီဖိပၢ်ခံဂၤအံၤ ဖဲအလိာ်ကွဲအဆၢကတီၢ်န့ၣ် တဲဝဲဒၣ် ဖျၢၣ်တဒၢန့ၣ် မ့ၢ်အအိၣ်ထံးခံထံးဘိလၢလဲၤ ဟဲအ့ၣ်ပသံးဝဲဒီဖိပၢ်ခံဂၤ ဖဲလၢအဝဲဒၣ်ထီၣ်လ့အဆၢကတီၢ်န့ၣ် လၢတၢ်လီၢ်န့ၣ်လၢ international လၢ လါအကီၢ် ဘူးဝဲဒီး ထံကျိခိၣ်အကပၤ တဲဝဲဒၣ်နီၤ. အဝဲဒၣ်န့ၣ်နီၤ ဘၣ်တၢ်ဆှၢအီၤလၢတၢ်ဆါဟံၣ်လီၤ တဲဝဲဒၣ်နီၤ. ဒီးပှၤဘၣ်မူဘၣ်ဒါဖဲဟီၣ်ကဝီၤလီၢ်ဖဲန့ၣ်န့ၣ် အဝဲဒၣ်တဲဝဲပှၤခံဂၤအံၤန့ၣ် အဝဲဒၣ်ဖျၢၣ်လၢ Asia တကပၤန့ၣ် အ့ၣ်အီၤအဘ့ၣ်လၢကယၤညါနီၤ စံးဝဲဒၣ်ဒ်န့ၣ်. ဒီးမ့မ့ၢ်လၢ ပှၤမၤစၢၤက့ၤအီၤနီၤ အဝဲဒၣ်ပှၤလၢအကဲလၢလဲၤပိာ်အခံသ့ၣ်တဖၣ်န့ၣ် မၤစၢၤက့ၤအီၤဒီးထိၣ်စဲၤလီၤက့ၤအီၤလၢပျံၤ ကယီကယီဒီးတုၤလီၤဝဲဒၣ်လၢတၢ်ခီၣ်ထံး တၢ်ဂ့ၢ်တၢ်ကျိၤန့ၣ် ကဲထီၣ်ဝဲအသးလၢ အဝဲ 15 သီ October လံနီၤ. ဘၣ်ဆၣ်သနာ်က့ ဘၣ်တၢ်ပာ်ဖျါထီၣ်က့ၤဖံး လါထီၣ် 4 သီ November အံၤလီၤ. တၢ်လၢဖျၢၣ်အ့ၣ်ပှၤကညီဒီး ပထံၣ်ဒုးသံ, လၢကီၢ်ကၠီၣ်တဲၣ်စ့ၢ်ကီး အ့ၣ်ဖိသၣ်ဖိသၣ်သံစ့ၢ်ကီး, အဝဲဒၣ်န့ၣ် အစုၣ်အၢဒိၣ်မး ဖျၢၣ်တဒူၣ်အ့ၣ်နၤဒီး အစုၣ်အိၣ်က့ၤ ကၠီပၠးဒီးနညၣ်တလိၣ်တလိၣ်, အမ့ၢ်အါဒၢန့ၣ် အ့ၣ်ဘၣ်ဖုးဆၣ်ဖိကီၢ်ဖိ ပှၤဖိသၣ်ထွံၣ်ယၤထီၣ်န့ၣ် ကၠီဝဲအညၣ်န့ၣ် အိၣ်က့ၤထဲဃံလီၤ ပှၤတဒူၣ်အံၤနီၤ, မ့ၢ်ဝဲဒၣ်ဖျၢၣ်တကလုာ်လၢအအီၣ်တၢ်ညၣ်န့ၣ်လီၤ. ဒီးတဲဝဲဒၣ် လဲၤတုၤဝဲဒၣ်လၢတၢ်ဆါဟံၣ်တဘျီဃီဃီန့ၣ် ဘၣ်တၢ်မၤကွၢ်အီၤဒီးကသံၣ်သရၣ်ဒီးအပူၤလီၢ်န့ၣ် ထီၣ်ဂီၤဝဲဒီဂၤညါဒီး တၢ်စုၣ်တၢ်ပျၢ်တူၢ်ဝဲတန့ၢ်ဘၣ်အဃိသတးန့ၣ်နီၤ အဝဲသးသမူဟးထီၣ်ဝဲဒၣ်န့ၣ်လီၤ. ဒီးကသံၣ်သရၣ်န့ၣ် စံးဝဲဒၣ်နီၤ တၢ်ကဲထီၣ်အသးဒ်အံၤ တကလုာ်ပှၤဆါလၢအဘၣ်ဖျၢၣ်အ့ၣ်အီၤကအံၤန့ၣ် တဲဝဲနံၣ် 20 တီၢ်ပူၤ သးတထံၣ်ဘၣ်လၢအနးထဲထဲအံၤနီတဂၤဘၣ်နီၤ. ဒီးတၢ်ကစီၣ်န့ၣ် ပာ်ဖျါထီၣ်ဝဲဒၣ် Daniel မ့ၢ်ဂ့ၤ အဖိခွါမ့ၢ်ဂ့ၤန့ၣ် တဲဝဲဒၣ်ကသါဝဲဒၣ် အသးသမူအိၣ်ဝဲဒၣ်တုၤလၢတၢ်ဆါဟံၣ်တစု, ဘၣ်ဆၣ်သနာ်က့ ကသံၣ်သရၣ်မၤစၢၤက့ၤအီၤ တချုးခံလၢၤဘၣ်န့ၣ်လီၤ. ဒီးအဝဲ shock ဝဲဒၣ်အသးသမူန့ၣ် ဟးထီၣ်ကွံာ်ခီဖျိလၢ အတၢ်စုၣ် အစုၣ် တၢ်အ့ၣ်အီၤဆါတလၢအဃိနီၤ အဝဲဒၣ်အံၤမ့ၢ် တၢ်လီၤမၢ်ကွံာ် သးသမူဟးထီၣ်ကွံာ်ဝဲဒၣ်လၢ ကၠၤကီၢ်နၣ်ရံၣ်အပူၤ, ဒီးကဲထီၣ်ဝဲဒၣ်တၢ်သူၣ်အုးသးကးလၢဟံၣ်ဖိဃီဖိသ့ၣ်တဖၣ်အဂီၢ်န့ၣ်လီၤ. ဒီးဖဲန့ၣ် International Park ဖဲ လီၤအကီၢ်န့ၣ် အဝဲပာ်ဖျါထီၣ်ဝဲဒၣ် တၢ်သူၣ်အုးသးအုးလၢ အမဲရကၤ ဒီးဖိပၢ်ခံဂၤအတၢ်သံလၢဖျၢၣ်အ့ၣ်သံအီၤန့ၣ်လီၤ. တဲဝဲဒၣ်တၢ်ဂ့ၢ်တခါအံၤ တမ့ၢ်လၢတၢ်ကဲထီၣ်သးထဲတဘျီဆိကတၢၢ်တမ့ၢ်ဘၣ်, ကဲထီၣ်သးတဘျုး ကဲထီၣ်သးမးမး လၢထံကီၢ်တဘျုးဘ့ၣ်ဒီးပထံၣ်ဘၣ်အီၤစ့ၢ်ကီးန့ၣ်လီၤ. ဒီးလၢလီၤကီၢ်စ့ၢ်ကီးအိၣ်စ့ၢ်ကီး တၢ်တဘျီညါအံၤ မ့ၢ်ဝဲဒၣ် တၢ်လၢချုးခံနီၤသးကတၢၢ်လၢပမၤစၢၤက့ၤပှၤအသးသမူတချုးလၢၤဘၣ်န့ၣ်လီၤ. လၢတၢ်န့ၣ်အဃိသတးန့ၣ် ပပာ်ဖျါထီၣ်ပတၢ်သူၣ်အုးသးအုးဒိၣ်ကတၢၢ်လၢ Daniel ဒီး Cooper Owen အတၢ်သံတဘျီညါအံၤအဂ့ၢ်န့ၣ်လီၤ. အဃိသတးန့ၣ် ပကတဲယလဲၣ်, မ့မ့ၢ်လၢတၢ်ကစီၣ်ကွဲးကဒီးဝဲဒၣ်နီၤ, ဖဲလၢကၠိနီၤ ပာ်ဖျါထီၣ်ဝဲအခါန့ၣ် လၢတၢ်သူၣ်အုးသးအုးဘၣ်ဃးလၢတၢ်က့ၤတဘျီညါအံၤနီၤ, ကၠိလၢအထီၣ်တၢ်မၤလိသိၣ်လိ တၢ် zip line တဒူၣ်မ့ၢ်ဂ့ၤနီၤ, ပှၤကွၢ်ထွဲ ဖိဒံဖိသၣ်မ့ၢ်ဂ့ၤ လၢဃုာ်ဒီး Cooper Owen အကၠိနီၤ တဲဝဲဒၣ်နီၤ, ဒီးကၠိန့ၣ်တဲဝဲဒၣ်ဒ်အံၤ Daniel န့ၣ် အဝဲဒၣ်ဟ့ၣ်လီၤအသးလၢတၢ်မၤလိဝဲအံၤ တၢ်သိၣ်လိစ့ၢ်ကီး တၢ်ဂုာ်ကျဲးစၢး မၤဂုာ်ထီၣ်ကသီထီၣ်တၢ်လိာ်ကွဲတခါအံၤ 18 နံၣ်ပှဲၤပှဲၤ ဒီးမၤစ့ၢ်ကီးတၢ်လၢကၠိ ဒီးဟ့ၣ်စ့ၢ်ကီးတၢ်သိၣ်လိလၢဟီၣ်ခိၣ်ဒီဘ့ၣ်ညါ, ဒီးအဝဲတၢ်ဘၣ်ထွဲဒီးပှၤဂုၤပှၤဂၤသ့ၣ်တဖၣ် ပှၤလၢအအဲၣ်တၢ်လိာ်ကွဲတခါအံၤန့ၣ် အဝဲဒၣ်ပာ်ဖျါစ့ၢ်ကီးတၢ်သူၣ်အုးသးအုးလၢ Daniel Cooper, Daniel Owen ဒီး Cooper Owen ဒီးဖိပၢ်ခံဂၤ အတၢ်သံခီဖျိလၢ ဖျၢၣ်အ့ၣ်သံအီၤန့ၣ်လီၤ. တၢ်ကစီၣ်ဒုးကွဲးဝဲပှဲၤအံၤလီၤနီၤ. မ့ၢ်ဖျၢၣ်ဒုးတဲဘူးတဂ့ၤ, ဖျၢၣ်ထီတဒၢမဟါ ကီၢ်ကၠိသရၣ်တဂၤန့ၣ် အဝဲတဆံးဘၣ်နီၤ, မၤဝဲကန့ၢ် 7 ကံလိ 8 ကံလိ, အဝဲလဲၤအူသွံအီၣ်ဝဲလၢဟီၣ်ခိၣ်ပူၤ လဲၤပံးတံၢ်ဝဲဒၣ်အပူၤဖိသ့ၣ်တဖၣ်န့ၣ် ဒီးအမိၢ်ပှၢ်ခိးတၢ်ဒူၣ်န့ၣ် အကဲ ပှၤအ့ၣ်တၢ်နီၤ bodyguard တဒူၣ်န့ၣ် ဘၣ်လဲၤဖျ့သံကွံာ်အီၤ လဲၤလဲၤသံကွံာ်အီၤ, ဝံၤမးလူၤပံးပာ်စၢၤအပူၤဒီးဟီၣ်ခိၣ်, မ့ၢ်ဝံၤပာ်ဟိက့ၤတဆူၣ်လၢနကအူသွံ, မ့ၢ်ယဲယမၤအီၣ်တဘူၣ်ဘၣ်နီၤ, ပှၤလၢအမၤအီၣ်ဝဲဘူၣ်ဧါ မ့ၢ်ယိၤဧါ ပှၤကညီအဒူၣ်န့ၣ် ထုးထီၣ်ဝဲဒၣ်အၢအဖိန့ၣ် 1 ကံလိ 4 ပီၢ်လၢက့ယိၤ အဝဲဘၣ်ဆၣ်သနာ်က့ တၢ်တအ့ၣ်အီၤနီတဘ့ၣ်ဘၣ်, အဝဲမၤအီၣ်ဝဲန့ၣ်သ့က့ၤ, ဘၣ်ဆၣ်သနာ်က့ လၢမုၢ်ဆ့ၣ်ထီၣ်လၢမူယူၤဒုး နလဲၤပၠးကွၢ်ဒုး အဝဲလူၤအ့ၣ်နၤ, မ့မ့ၢ်တၢ်ဒီဖိပၢ်ခံဂၤအံၤ ခီဖျိလၢတၢ်သဘၣ်သဂၢၢ်ဒီးတၢ်ဒ်အံၤ နီတဘျီဘၣ်အဃိသတးန့ၣ် အဝဲတအိၣ်ဒီးတၢ်ဒီသဒၢတၢ်ပလီၢ်သးဘၣ်, ဒီးတၢ်ကဲထီၣ်သးဝဲအံၤန့ၣ် ကမ့ၢ်ဝဲ accident လၢအဝဲသ့ၣ်အဂီၢ် လၢအဝဲသ့ၣ်လဲၤမၤဘူးဝဲဒၣ်ဒီးဖျၢၣ်အဒၢ လၢတၢ်ဒူတၢ်ဃိၤလၢအဒီသဒၢလိာ်သး ဒီးအီၣ်တၢ်ညၣ်သ့ၣ်တဖၣ်န့ၣ်လီၤ. အိၣ်ဆူၣ်အိၣ်ချ့ လဲၤထီၣ်လဲၤထီ, ဃူဃူဆူတၢ်မၤနၢၤပှၤတၢ်စံးဘျုးဒီပုၢ်ဝဲၢ်ကိးဂၤဒဲး ပှဲၤဒီးတၢ်ယူးယီၣ်ပာ်ကဲတၢ်ဘျုး.